သးခုဒီးစံးဘျုးဘၣ် ဒီပုၢ်ဝဲၢ်လၢအဒိကနၣ်တၢ်ဒီးခွါဒၣ်သ့ၣ်တဖၣ်, တနံၤအံၤ ကတဲန့ၢ်သုလၢတၢ်ဃဲၤဖိတယုၢ်နီၤ. တၢ်ဃဲၤဖိတယုၢ်အံၤနီၤ အခိၣ်တီစံးဝဲဒ်လဲၣ်န့ၣ်, ဖိသၣ်မုၣ်ဖိတဂၤလၢအလီၤသးကညီၤနီၤ. တဘျီန့ၣ်နီၤ တၢ်စံးဝဲ လၢသဝီတဖျၢၣ်န့ၣ်အပူၤန့ၣ်နီၤ ဖိသၣ်မုၣ်ဖိအိၣ်ဝဲတဂၤနီၤ. ဖိသၣ်မုၣ်တဂၤန့ၣ် တိၢ်တၢ်ဃံဒၣ် ဒီးလီၤအဲၣ်ဝဲဒိၣ်မးန့ၣ်လီၤ. တဘျီန့ၣ်နီၤ ဖဲတၢ်တနံၤန့ၣ်နီၤ အသုဝဲ ဖဲအဝဲအိၣ်လၢအဟံၣ်အဆၢကတီၢ်န့ၣ်နီၤ အဝဲအဲၣ်ဒိးဟးထီၣ်လၢတၢ်ချၢဒီး ကလဲၤဆါတၢ်ပှ့ၤဒၣ်န့ၣ်လီၤ. အသုဝဲန့ၣ်နီၤ အိၣ်ဝဲဒၣ်ဒီး ဟံၣ်ဖိဃီဖိတဒူၣ်, အိၣ်ဝဲအမိၢ်တဂၤ, အဖံတဂၤဒီး ပၢ်တဂၤန့ၣ်လီၤ. ဟံၣ်ဖိဃီဖိတဒူၣ်န့ၣ်နီၤ ဝဲပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. ဒီးပမ့ၢ်ဘၣ်ကွၢ်အသုဝဲဒၣ် ဟံၣ်ဖိဃီဖိတဖျၢၣ်န့ၣ် မ့ၢ်ဒၣ်ပှၤဖှီၣ်ပှၤယာ်လီၤ. တဘျီန့ၣ်နီၤ ခီဖျိလၢအသုဝဲ တၢ်တအိၣ်ဘၣ်အဃိန့ၣ်နီၤ ဖိမုၣ်ဖိန့ၣ် အဝဲမၤဝဲဒ်လဲၣ်န့ၣ် လၢအအိၣ်န့ၣ်အိၣ်ဝဲဒၣ်လီၤ မ့ၣ်ဒွံး, မ့ၣ်ဒွံးဖိသ့ၣ်တဖၣ်လၢအကဟးဆါဝဲဒၣ်န့ၣ်လီၤ. ဖဲန့ၣ်နီၤ တဘျီန့ၣ်ဝဲ ဟံးထီၣ်ဝဲဒၣ် အမ့ၣ်ဒွံးဖိသ့ၣ်တဖၣ်န့ၣ်လၢ အထၢၣ်ပူၤ တ့နုာ်လီၤဝဲ ဝ့ၢ်ဝဲခါန့ၣ် စိာ်ဝဲဒၣ်လၢတၢ်ဒၢပူၤ ဒီးစံၣ်လီၤဒီး လဲၤဆါဝဲဒၣ်န့ၣ်လီၤ. ဘၣ်လၢတၢ်ဂိၢ်ခါမး တၢ်ဂိၢ်ခါဆၢကတီၢ် ဖဲန့ၣ်နီၤ အဝဲလဲၤဆါတၢ်လၢကျဲပူၤခါန့ၣ်နီၤ ဟးလီၤဝဲအဆၢကတီၢ်ခါန့ၣ် ဟးလီၤဝဲဒၣ်န့ၣ် တၢ်ဂိၢ်ဒိၣ်မး, ခီဖျိလၢတၢ်ဂိၢ်ဒိၣ်အဃိန့ၣ်နီၤ အဝဲအခီၣ်ဖံးအီၤတအိၣ်ဘၣ်, ဆ့ကၤလၢာ်ဆၣ်မးတအိၣ်ဘၣ်နီၤ. ခီဖျိလၢဆ့ကၤလၢာ်တအိၣ်ဘၣ်န့ၣ် အဝဲသးတဆံးဘၣ်နီၤ အဝဲလဲၤဝဲဒၣ်လီၤ. လဲၤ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 ဝဲနီၤ လဲၤဆါဝဲ အမ့ၣ်ကွံာ်ဖိသ့ၣ်တဖၣ်န့ၣ်နီၤ အမ့ၣ်ကွံာ်ဒၢဖိသ့ၣ်တဖၣ်န့ၣ် ဆါဝဲဘၣ်ဆၣ်န့ၣ်မး မတဂၤမးလၢတပှ့ၤတၢ်ဘၣ်နီၤ. ဖဲန့ၣ်နီၤ အဝဲဟးကိးဝဲဒၣ်ပှ့ၤ ယမ့ၣ်ကွံာ်ဖိသ့ၣ်တဖၣ်အံၤမး ဘၣ်ဆၣ်ပှၤတကနၣ်ဃုာ်ဘၣ်နီတဂၤဘၣ်. ဖဲန့ၣ်နီၤ ဘၣ်လၢ လါ December န့ၣ်နီၤ လါ December အလါဒုး ပှၤဖိဒံဖိသၣ်မ့ၢ်ဂ့ၤ သူၣ်က့သးပှၢ်မ့ၢ်ဂ့ၤ သူၣ်ဖှံသးညီဝဲဒၣ်န့ၣ်လီၤနီၤ. ဖဲန့ၣ်အဆၢကတီၢ်န့ၣ် အဝဲဒုးဟးဆါဝဲဒၣ်အမ့ၣ်ကွံာ်ဖိသ့ၣ်တဖၣ်န့ၣ်နီၤ ပှၤတပှ့ၤတၢ်ဘၣ်သနာ်က့ အဝဲကွၢ်ဃီၤဝဲဒၣ်လၢပှၤစံၣ်လိာ်ကွဲ ဖိဒံဖိသၣ်သ့ၣ်တဖၣ် စံၣ်လိာ်ကွဲဝဲဒၣ်န့ၣ်လီၤနီၤ. ဖဲန့ၣ်အဝဲကွၢ်ဃီၤဝဲဒုး အဝဲဒုးအဲၣ်ဒိးလိာ်ကွဲဘၣ်ဆၣ် အဝဲတလိာ်ကွဲဘၣ်ဘၣ်နီၤ အဝဲဘၣ်ဆါ အဝဲအမ့ၣ်ကွံာ်ဖိသ့ၣ်တဖၣ်န့ၣ်နီၤ ဘၣ်ဆၣ် ပှၤဟဲတဂၤဘၣ်တဂၤန့ၣ် အဝဲကိးဝဲလၢဟဲပှ့ၤစၢၤယမ့ၣ်ကွံာ်ဖိမးနီၤ. ဘၣ်ဆၣ် ပှၤတပှ့ၤတၢ်နီတဂၤဘၣ် အဝဲဆၣ်မး တၢ်တနံၤန့ၣ်နီၤ ဆါဝဲတန့ၢ်နီတဒၢဘၣ်. တဘျီန့ၣ်နီၤ အဝဲတၢ်ဂိၢ်သး တၢ်ဂိၢ်သးဒီးအဝဲတနီၤနီၤ အဝဲတနီၤလီၤန့ၣ် ဒီးတကးဒံးဘၣ် အဝဲ အဟၢဖၢသၣ်ဝံၤအီၣ်အသး တၢ်စးလၢအဝဲဟးလီၤန့ၣ် တအီၣ်ဘၣ်တၢ်ဘၣ်နီၤ. သ့ၣ်တနံၤကျၢၤန့ၣ် ခီဖျိလၢတအီၣ်ဘၣ်တၢ်အီၣ်ဘၣ်အဃိန့ၣ်နီၤ ဟၢဖၢန့ၣ်သၣ်ဝံၤဝဲဒၣ်န့ၣ်လီၤ. ဖဲန့ၣ်အဝဲလဲၤလဲၤလဲၤလၢ တၢ်ဂိၢ်ဒိၣ်အဃိန့ၣ် အဝဲတနီၤနီၤ တနီၤခီခီနီၤ အဝဲလဲၤတခီခီလီၤ. ဖဲန့ၣ်အဝဲလဲၤလဲၤလဲၤထံၣ်ဝဲဒၣ်လၢ ပှၤဆါတၢ်မး ကိၣ်ဖိနီၢ်ဖိသ့ၣ်တဖၣ်န့ၣ် အဲၣ်ဒိးအီၣ်ဝဲဒၣ်လီၤနီၤ. အဲၣ်ဒိးအီၣ်ဝဲဘၣ်ဆၣ်နီၤ ခီဖျိလၢစ့တအိၣ်ဘၣ်အဃိန့ၣ် အီၣ်ဝဲတသ့ဘၣ်နီၤ. ဒီးအဆါအမ့ၣ်ကွံာ်ဖိတဖၣ်န့ၣ်စ့ၢ်ကီးတန့ၢ်နီတဖျၢၣ်ဘၣ်. အဃိန့ၣ် ဖဲန့ၣ်တဘျီန့ၣ်နီၤ အဝဲဆိကမိၣ်ထီၣ်ဝဲဒၣ်လၢအဟံၣ်န့ၣ် အဖံန့ၣ် အိၣ်တဆူၣ်ဘၣ်. ဒီးအဝဲဃၣ်ကဒါခိၣ်ဒီးက့ၤကွၢ်ကဒီးအဖံလီၤ. အဝဲက့ၤကွၢ်ကဒီးအဖံန့ၣ်မး အဝဲဆ့ၣ်နီၤဖဲအဖံဂီၤထံးန့ၣ် ဖဲန့ၣ်အမိၢ်တဂၤန့ၣ် ဟဲထီၣ်ဝဲ, ဟဲထီၣ်ဝဲတဘျီန့ၣ်တဲဝဲ ဖိမုၣ် ဒ်လဲၣ်န တနံၤညါအံၤ လဲၤဆါကဒီးနမ့ၣ်ကွံာ်ဖိသ့ၣ်တဖၣ်န့ၣ်မး, မိၢ် တၢ်ဂိၢ်ဒိၣ်မးလၢတၢ်ချၢန့ၣ် ယကလဲၤဆါန့ၣ်, ခီဖျိလၢတၢ်ဂိၢ်ဒိၣ်အဃိန့ၣ် ယလဲၤဆါန့ၣ် ယလဲၤဆါသနာ်က့မး ယဘၣ်တူၢ်တၢ်ဂိၢ်ဒိၣ်ဒိၣ်န့ၣ်လီၤ. သနာ်က့ တလိၣ်ဘၣ်, ဒ်ပဝဲဒၣ် ပတၢ်တအိၣ်တယၢၤဘၣ်အဃိန့ၣ် နဖိမုၣ်ကကျဲးစၢးဒၣ်ဝဲ, ဖဲန့ၣ်မ့ၢ်အမိၢ်တဲအု နမ့ၢ်တလဲၤဆါဘၣ်ဒုး ပအိၣ်ဒၣ်ဟံၣ်ပူၤဃီပူၤဒုး ပအီၣ်တအိၣ် အီၣ်တအိၣ်ဘၣ်ဒီး ပကျိၣ်ပစ့ဆါမးဒီး တအိၣ်စ့ၢ်ဘၣ်လၢပကပှ့ၤအီၣ်ပှ့ၤအီန့ၣ် ပကလီၤဒိဘၣ်ကီအဃိန့ၣ် အဝဲတဲဝဲအမိၢ်လၢတၢ်ဂိၢ်မး, လၢန့ၣ်ဘျီအပၢ်န့ၣ်သီၣ်ထီၣ်ဝဲ နပိာ်မုၣ်ဖိ နကၢၢ်သံ လဲၤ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 ဆါကွံာ် မ့ၢ်စံာ်ဖိသ့ၣ်တဖၣ်န့ၣ်နီၤ, မ့ၢ်ကွံာ်ဖိသ့ၣ်တဖၣ်န့ၣ် စံၣ်လီၤဒီးလဲၤဆါကဒီး လၢနလဲၤဆါမ့ၢ်ကွံာ် ဒၢဖိသ့ၣ်တဖၣ်န့ၣ် မ့ၢ်တန့ၢ်ဘၣ်န့ၣ် လ့ၤတက့ၢ်, နတဘၣ်ဟးက့ၤလၢဟံၣ်တဂ့ၤနီၤ, အပၢ်န့ၣ်တဲအီၤဒ်န့ၣ်လီၤ. ဘၣ်ဆၣ်အဝဲ အဖံနၢ်ဟူထီၣ်ဝဲဒၣ်လၢ အပၢ်တဲအီၤဒ်န့ၣ်အဃိန့ၣ် အဖံန့ၣ်အသးဘၣ်ဒိ, ဒီးအဖံန့ၣ်အမဲာ်ထံလီၤန့ၣ်ဧါ. အဖံတဲအီၤ တၢ်လံၤမုၣ်လဲၤတခီ နပၢ်မၢနၤန့ၣ်လဲၤ, မ့တမ့ၢ်ဘၣ်န့ၣ် ပှၤကတီၢ်ဘၣ်ကီးနၤမး. အၢဖံ ယကလဲၤဒၣ်ဝဲ ယကကျဲးစၢးဒၣ်ဝဲ. ဖဲန့ၣ်ဘျီအဝဲဟံးထီၣ် အမ့ၢ်စံာ် အမ့ၢ်ကွံာ်ဒၢဖိန့ၣ်မး ဟံးထီၣ်ဝဲလၢအထၢပူၤဖိ တ့နုာ်ဝဲဒီး ဟံးထီၣ်ဝဲဒီးအဃးဖိတဖျၢၣ်လၢ မ့ၢ်ကွံာ်ဒၢန့ၣ်အိၣ်ဒီဒူၣ်လီၤနီၤ. ဖဲန့ၣ်ဘျီအဝဲစံၣ်လီၤဒီးအဝဲလဲၤ, သနာ်က့အဝဲဒိးထီၣ်ဝဲ ခီဖျိလၢတၢ်ဂိၢ်ဒိၣ်အဃိန့ၣ်နီၤ အဝဲဒိးထီၣ်ဝဲဒီးအမိၢ်ခီၣ်ဖံးတခိၣ်, ဒိးထီၣ်ဝဲအမိၢ်ခီၣ်ဖံးတခိၣ်န့ၣ် အဝဲစံၣ်လီၤဒီးအဝဲလဲၤဝဲဒၣ်န့ၣ်လီၤ. အဝဲလဲၤလဲၤလဲၤတကွံာ်ဘၣ်ဝဲတၢ်ဂိၢ်နီၤ, တၢ်ဂိၢ်သနာ်က့အဝဲကျဲးစၢး လဲၤဝဲဒၣ်လီၤ. ဖဲန့ၣ်ဘျီအဝဲကိးဝဲဒၣ် ပှ့ၤစၢၤယမ့ၢ်ကွံာ်ဒၢဖိသ့ၣ်တဖၣ်အံၤမးနီၤ, ဘၣ်ဆၣ် ပှၤတကနၣ်ဃုာ်အီၤနီတဂၤဘၣ်. ဖဲန့ၣ်တဘျီန့ၣ်နီၤ အဝဲလဲၤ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 ဒီး ခီဖျိလၢတၢ်ဂိၢ်ဒိၣ် အဝဲတနီၤအခါန့ၣ် ဒီးဖုသးပှၢ်တဂၤန့ၣ် ဟဲလီၤအဝဲတၢ်အံၤဘၣ်ဒီး အဝဲလီၤဃ့ၢ်ပူၤဒီး အမ့ၢ်ကွံာ်ဖိန့ၣ်လီၤတဲာ်လီၤ. လီၤတဲာ်သနာ်က့ အဝဲအသးတဆံးဘၣ်နီၤ. ဖဲန့ၣ်ဘျီတၢ်ဖုပှၢ်တဲအု တၢ်လံၤမုၣ်ဝံသးစူၤယၤ, တလိၣ်ဘၣ် တလိၣ်ဘၣ်ဖုဧၢ, သနာ်က့မးဖုဧၢ ဝံသးစူၤပှ့ၤစၢၤယမ့ၢ်ကွံာ်ဒၢဖိသ့ၣ်တဖၣ်အံၤမး. ဖဲန့ၣ်ဒီးအဖုကွၢ်လီၤဝဲ တၢ်လံၤမုၣ်ဧၢ, နတၢ်သ့ၣ်တဖၣ်အံၤန့ၣ် ဖုသ့ၣ်သူတသ့ဘၣ်ဒီး မၤတသ့စ့ၢ်ကီးဘၣ်. အဃိန့ၣ် အဖုန့ၣ်ဃၣ်ဃီၤအခိၣ်တက့ၢ်. ဘၣ်ဆၣ်အဝဲဟံးထီၣ်ဝဲဒၣ် အမ့ၢ်ကွံာ်ဖိ ဒီးအဝဲဆဲးလဲၤကဒီးဝဲလီၤ. ဆဲးလဲၤကဒီးဝဲလဲၤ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 ဝဲတၢ်ဂိၢ်သးဒိၣ်မး, ဒီးအသးဝံၤအီၣ်တၢ်ယ့ၢ်, အဝဲလဲၤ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 ဘၣ်ဝဲ တၢ်ဂိၢ်ဒိၣ်တလၢအဃိန့ၣ် အဝဲထံၣ်စိဃာ်ဝဲလၢဟံၣ်ဖိတဖျၢၣ်, အဝဲထံၣ်စိဃာ်ဝဲဟံၣ်ဖိတဖျၢၣ်န့ၣ်, ခဲအံၤတၢ်ဂိၢ်အဃိန့ၣ် ယကလဲၤဆ့ၣ်နီၤ အိၣ်ကစီၤသးဖဲန့ၣ်တကၠိဖိမး, ယကလဲၤအိၣ်တကၠိဖိဘျီန့ၣ် မ့ၢ်လၢဟီၣ်တစဲးဖိမးဒီး ယကစးထီၣ်လဲၤဆါကဒီးယတၢ်မး. ဖဲန့ၣ်ဘျီအဝဲဆ့ၣ်နီၤဝဲဖဲ ဒၢဖိတဖျၢၣ်ကပၤန့ၣ်ဘျီ လဲၤဆ့ၣ်နီၤဝဲဖဲန့ၣ်ဘျီ အဝဲဆိကမိၣ်ထီၣ်ဝဲဒၣ်, အိ တၢ်အံၤမး, တၢ်ဂိၢ်အံၤသးဒိၣ်မး ယဆ့ကၤလၢာ်အီၤတအိၣ်, ခီဖျိလၢယဆ့ကၤလၢာ်တအိၣ်ဘၣ်အဃိန့ၣ်နီၤ, ယမ့ၢ်ထုးထီၣ်မ့ၢ်ကွံာ်ဒၢဖိတဖျၢၣ် ယမ့ၢ်ဆံးအီၤဒီး မ့ၣ်အူန့ၣ် ကဟဲက့ၤထီၣ်, မ့ၣ်အူမ့ၢ်ဟဲက့ၤထီၣ်န့ၣ် လၢယဂီၢ်န့ၣ် ကမ့ၢ် တၢ်လၢအကလၢၤထီၣ်မး, ဒ်သိးဝဲဆ့ကၤလၢာ်တဘ့ၣ်အသိးန့ၣ်လီၤ. ဖဲန့ၣ်ဆိကမိၣ်ဒီးလၢအဝဲတပာ်ဒီး, အိ တၢ်အံၤ ယထုးထီၣ်မ့ၣ်ကွံာ်ဖိ, ယမ့ၢ်ထုးထီၣ်တဘိန့ၣ် ယမ့ၢ်ဆံးန့ၣ်, ဒီးယပၢ်ကသ့ၣ်ညါ, ယပၢ်မ့ၢ်သ့ၣ်ညါဒီးကတီၢ်ယၤ, အဝဲဆိကမိၣ်ဆိကမိၣ်လီၤ, ယကဘၣ်, ယကထုးထီၣ်, ယမ့ၢ်ထုးထီၣ်န့ၣ် မ့ၢ်တသ့ၣ်ညါဝဲဒၣ်ဘၣ်ထဲတဘိလီၤဒီး, ဖဲန့ၣ်ဝဲဟံးထီၣ်ဒီးလီၤ အဝဲဆံးထီၣ်ဝဲမ့ၣ်, အမ့ၣ်ကွံာ်ဒၢန့ၣ် ဝဲကပီၤထီၣ်, ကပီၤထီၣ်ဘျီန့ၣ်မး, အဝဲ ဒ်သိးလၢ အဝဲထံၣ်ဝဲဒၣ်ဒီးမ့ၣ်အူပူၤန့ၣ်မး ဟဲ, ဖဲတၢ်လီၢ်လိၣ်န့ၣ် အဝဲဆံးထီၣ်မ့ၣ်ကွံာ်ဘျီန့ၣ် ဝဲထံၣ်ဝဲမ့ၣ်အူပူၤန့ၣ် က့ၤထီၣ်ဘျီန့ၣ်, ဖဲန့ၣ်အဝဲလဲၤဃီဒီးအဝဲသၣ်ဝဲအစုန့ၣ်လီၤ. ဝဲန့ၣ်အဃိန့ၣ် လၢာ်ထီၣ်က့ၤဝဲဖဲန့ၣ်လီၤ. အစုလၢာ်ထီၣ်လၢဘျီန့ၣ်လီၤ အဝဲသးခုမး ယလၢာ်ထီၣ်လံမး ခဲယစုအီၤလၢာ်ထီၣ်, ယဆ့, လၢာ်ထီၣ်ဝဲဒ်သိးလၢ ယဆ့ကၤလၢာ်အိၣ်န့ၣ်လီၤ. ဖဲန့ၣ်ဘျီ ဖဲအဝဲဆိကမိၣ်ဆိကမိၣ်တၢ်ခါန့ၣ် အဝဲဆၢဃာ်ဒီး အမ့ၣ်ကွံာ် အမ့ၣ်စံာ်ဖိတခါန့ၣ်မး, ဖဲန့ၣ်ဘျီအဝဲ ဃၣ်ကဒါက့ၤအသးမး, ဃၣ်ကဒါက့ၤအသးဘျီ အမ့ၣ်ကွံာ်ဖိန့ၣ် လီၤပံာ်မး ဒ်သိးလၢ တၢ်လီၤကၠီၤဒ်သိးလၢ တၢ်ဘၣ်မး လီၤကၠီၤဒ်သိးထံန့ၣ်, အမ့ၣ်ကွံာ်ဖိန့ၣ် ဘူးကလီၤပံာ်ဃီ ဖဲန့ၣ် အဝဲဃၣ်ဂီၤက့ၤအသးဒီး အဝဲဆဲးလဲၤကဒီး, ဆဲးလဲၤကဒီးဘျီန့ၣ်မး ထံၣ်ဝဲဒၣ် လၢဟံၣ်တဖျၢၣ်ကဒီး, ထံၣ်ဒီးဝဲဒၣ်လၢဟံၣ်တဖျၢၣ်အပူၤန့ၣ် ကပြုၢ်ကပြီၤမး, ပှၤဒွဲၣ်ထီၣ်ဒီးပနဲလၢအကပိာ်ကပၤန့ၣ် ကပြုၢ်ကပြီၤထဲ ပနဲကပိာ်န့ၣ်လီၤ. ဖဲန့ၣ်အဝဲဆၣ်မးလၢအစုလိၤန့ၣ် အမ့ၣ်အူခါန့ၣ် ကပီၤဒံး. ဖဲန့ၣ်ဘၣ် အဝဲကွၢ်ဃီၤဝဲဒၣ် လၢဟံၣ်ဖျၢၣ်ပူၤန့ၣ် လဲၤလီၤကွၢ်ဝဲဒၣ်, ကွၢ်န့ၣ်လီၤဝဲဒၣ် ပှၤဟံၣ်ဖိဃီဖိတဒူၣ်န့ၣ်မး ဆ့ၣ်နီၤဒီးအီၣ်သကိးအီသကိးတၢ်. ဖဲန့ၣ်ဝံၣ်ဝံၣ်ဘဲဘဲမး ဖဲန့ၣ်အဝဲကွၢ်ဃီၤဝဲန့ၣ် အဝဲသၣ်ဝံၤအီၣ်တၢ်နီၤ. အဝဲသၣ်ဝံၤအီၣ်တၢ်သနာ်က့န့ၣ် အဝဲ တအီၣ်ဘၣ်ဘၣ်နီၤ, ကလဲၤဝဲလၢပှၤကျါဒီးလဲၤဝဲတဘူၣ်ဘၣ်နီၤ. ဖဲအဝဲကွၢ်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 တၢ်ခါန့ၣ် ဖဲန့ၣ် အဝဲလၢခွးတဖျၢၣ်ပူၤန့ၣ်မး ဒ်သိး ဆီအဟၢမး အိၣ်တဘ့ၣ်နီၤ, ထံၣ်ဝဲဆီဟၢတဘ့ၣ်န့ၣ် တၢ်ကွၢ်ဃီၤယံာ်ဆီတဘ့ၣ်န့ၣ် ကွၢ်ဃီၤဘျီ ဟဲဝဲအဟဲဃီၤကယီကယီကယီလၢဂီၤထံးန့ၣ် ဆီဟၢတဘ့ၣ်န့ၣ် ဟဲဃီၤဟဲဃီၤဘျီ အဝဲ ကွၢ်ဝဲဝံၤတဘျီ ဖဲန့ၣ်ဘျီန့ၣ်နီၤ, ဖဲအဝဲကွၢ်ဝဲ အတၢ်ဟဲတုၤလၢအဂီၤထံးဒီး အဝဲကဖီၣ်ထီၣ်ဝဲန့ၣ် ဖဲန့ၣ်နီၤ, အမ့ၣ်အူန့ၣ် လီၤပ့ၤလီၤ, အမ့ၣ်ကွံာ်ဖိတဘိန့ၣ် လီၤပ့ၤလီၤ. လီၤပ့ၤဘျီန့ၣ် အဝဲမၤဝဲတဘၣ်ဘၣ် ဖဲန့ၣ်ဘျီ အဝဲမၤယါလဲၣ်, အမ့ၣ်ကွံာ်ဖိလီၤပ့ၤဘျီန့ၣ် အဝဲတဲ တၢ်အံၤဒုး ယကဘၣ်ဟံးထီၣ်ဒီးတဘိဧါသ့, ယမ့ၢ်တဟံးထီၣ်ဘၣ်ဒီး ယတန့ၢ်ဘၣ် တၢ်ကပီၤဘၣ်မး တၢ်အလၢာ်လၢၤဘၣ်မး တၢ်ကဂိၢ်ကဒီးယသးလီၤနီၤ. ဖဲန့ၣ်အဝဲထုးထီၣ်ဒီးအမ့ၣ်ကွံာ်ဖိတခါန့ၣ်ဒီး အဝဲဒွဲၣ်ထီၣ်ဒီးဝဲစှၤဘျီန့ၣ် တၢ်ကပီၤထီၣ်ဒီးဘျီန့ၣ် ကပီၤဒိၣ်န့ၢ်ဒီးအလီၢ်ဒီးကပြုၢ်ကပြီၤ ဖဲန့ၣ်ဘျီ အဝဲလၢာ်ထီၣ်ကဒီးလီၤ. ဖဲန့ၣ်တဘျီ အဝဲ အမ့ၣ်အူကပီၤဒီးဘျီဒီး အဝဲဆဲးလဲၤကဒီးဝဲလီၤ. အဝဲဆဲးလဲၤဒီးကဘျီဘျီလဲၤဝဲန့ၣ် အဝဲလဲၤလဲၤလဲၤန့ၣ် ဘၣ်လၢ တိၤတဘိမး, တိၤဒီး အခီၣ်န့ၣ် ဘၣ် အခီၣ်ဖံးန့ၣ် လီၤဘၣ်လၢတၢ်ကဆူးပူၤ, လီၤဘၣ်လၢတၢ်ကဆူးပူၤဝဲန့ၣ် အခီၣ်န့ၣ် ဘၣ်တိၢ်မး အဝဲလီၤဃံၤ, လီၤဃံၤဝဲန့ၣ် အဝဲဟူးထီၣ်ကဒါက့ၤ, အဝဲဟူးထီၣ်ကဒါက့ၤဘျီ အဝဲဆၢကွၢ်ဝဲဒၣ် အိ ယခီၣ်ဖံးတအိၣ်လၢၤမုၢ်နီၤ, အခီၣ်ဖံးလၢဝဲတပၤဒီးတဲာ်ယံၤ, လၢဝဲတပၤဒီး အတၢ်ဘူၣ်တၢ်ယံၤလၢခံအီၤ, အဝဲကလဲၤထုးထီၣ်ဂ့ၤခီၣ်ဖံးဖိတခိၣ်န့ၣ်မး, ထဲဝဲကလဲၤထုးထီၣ်ဂ့ၤခီၣ်ဖံးခိၣ်န့ၣ် ဒီးကဟံးဝဲဒီးခီၣ်ဖံးန့ၣ် လီၤလၢကွၢ်ပူၤလီၤ. လီၤလၢကွၢ်ပူၤဘျီ မၤတဘၣ်ဘၣ်, အဝဲဖဲန့ၣ်ဘျီ အဝဲ ဃၣ်ဂီၤအခိၣ်ဒီး အဝဲဟဲက့ၤကဒီးလီၤ. အဝဲဟဲက့ၤ ဟဲက့ၤ ဟဲက့ၤလီၤ. အဝဲဟးလီၤန့ၣ် အဝဲဟးဟးဟး အဝဲ တၢ်ဂိၢ်အသးဘၣ်ဆၣ်န့ၣ် အဝဲ ခီဖျိလၢ အမ့ၣ်အူဖိတခါန့ၣ်မး, မ့ၣ်ကွံာ်ဖိတဘိန့ၣ် ကပီၤဒံးအဃိန့ၣ် လၢအဂီၢ်န့ၣ် အတၢ်လၢာ်ထီၣ်ဖးဒိၣ်ညါန့ၣ် လၢဒ်သိးလၢ ဆ့ကၤလၢအိၣ်လၢအလိၤတဘ့ၣ်လီၤ. ဖဲန့ၣ်ဘျီ အဝဲဟး ဟး ဟး ဟးဘျီ အဝဲလဲၤတုၤဒီးဖဲ တၢ်လီၢ်တလီၢ်န့ၣ် ဒီးအမ့ၣ်ကွံာ်ဖိတဘိန့ၣ်မး, တၢ်ကပီၤကပီၤဒုးလီၤပံာ်ဝဲ, အဃိန့ၣ် အတၢ်လီၤပံာ်ဝံၤဘျီန့ၣ် ဖဲန့ၣ်ဘျီ အဝဲ ကနၣ်ဝဲဒၣ် ပှၤတဲဒၣ်သီၣ်မး, ပှၤတဲဒၣ်သီၣ် လၢသဝီတဖျၢၣ်န့ၣ်အပူၤန့ၣ် ပှၤသံတဂၤနီၤ. ဖဲန့ၣ်ဝဲ နီၢ်ဟီၣ်သးဆိကမိၣ်ဝဲ ယဖံန့ၣ်အိၣ်တဆူၣ်ဘၣ်, မ့ၢ်ယဖံန့ၣ်သံလံဧါနီၤ. ဖဲန့ၣ်အသးတမုာ်ဘၣ်နီၤ. ဖဲအဝဲအသးတမုာ်ဘၣ်အခါန့ၣ်မး, တဘျီခီန့ၣ် အဝဲဆ့ၣ်နီၤဝဲ တၢ်အံၤမး ယၤတဂၤအံၤ ယဟးဆါတၢ်သ့တနံၤကျၢၤ ယဆါတၢ်တနံၤက့ဘၣ်, ဒီးယဖံအီၤဒီးအိၣ်တဆူၣ်ဘၣ်လၢယလီၢ်ခံန့ၣ်, ဖဲန့ၣ်ဘျီန့ၣ် ဖိသၣ်မုၣ်ဖိန့ၣ် တၢ်ကိၢ်တၢ်ဂီၤဟဲထီၣ်ဘၣ်အီၤလီၤ. ဖဲန့ၣ်ဘျီ တၢ်ကိၢ်တၢ်ဂီၤဟဲထီၣ်ဘၣ်အီၤဒီး အဝဲကက့ၤကဒါ ကွၢ်က့ၤအဖံ, ကက့ၤကွၢ်က့ၤအဖံ, အဃိန့ၣ် အဝဲဆိကမိၣ်ထီၣ်ဝဲ တၢ်အံၤမး ယမ့ၢ်က့ၤန့ၣ်နီၤ, ခီဖျိလၢယဆါမ့ၣ်ကွံာ်ဖိဘၣ်တန့ၢ်နီတဘိဘၣ်, ခီဖျိတန့ၢ်ဘၣ်အဃိဒီး ယမ့ၢ်က့ၤဒီး ယပၢ်ဒုးကတီၢ်ယၤနီၤ. ဖဲန့ၣ် အဝဲစိာ်လီၤခိၣ်ဒီးအသးဘၣ်ဒိဒီးအမဲာ်ထံဖိန့ၣ်လီၤဝဲဒၣ်လီၤ. သနာ်က့ အဝဲသးတမုာ်ဘၣ်လၢအဖံအဂီၢ်လီၤ. အဝဲသးအိၣ်လၢအဖံလီၤ. အဖံန့ၣ်အိၣ်တဆူၣ်ဘၣ်န့ၣ်, ဖဲအဝဲဆိကမိၣ်ဝဲဒၣ်ခီန့ၣ်မး, ယၤအံၤခီခဲအံၤန့ၣ်ဒုး တၢ်ကိၢ်တၢ်ဂီၤဒုးဘၣ်ယၤလံ, တၢ်ကီတၢ်ခဲဘၣ်ယၤဒိၣ်မးခဲအံၤ, ယဖံအီၤဒီးအိၣ်တဆူၣ်, ယဆါမ့ၣ်ကွံာ်ဖိသ့ၣ်တဖၣ်အီၤတန့ၢ်နီတဒၢဘၣ်. ယမ့ၢ်က့ၤနာ်က့ ခီဖျိလၢယဆါတန့ၢ်ဘၣ်အဃိန့ၣ်, ယပၢ်န့ၣ်တဲလၢနဆါမ့ၣ်ကွံာ်သ့ၣ်တဖၣ်အံၤမ့ၢ်တလၢာ်ဘၣ်န့ၣ် လ့တက့ၤနတဘၣ်ဟဲက့ၤ. ဖဲန့ၣ်ဘျီန့ၣ် သ့ၣ်နီၣ်ထီၣ်ဒီးဝဲလၢအဖံတၢ်ကတိၤ, အဖံတဲအီၤလၢ လဲၤဆါတခီ တၢ်လံၤမုၣ်ဧၢနီၤ, နမ့ၢ်တလဲၤဆါဘၣ်န့ၣ် နပၢ်ကတီၢ်နၤ ဖံဖံသးကညီၤနၤ. ဖဲန့ၣ်ဘျီအဝဲနီၣ်ထီၣ်ဝဲဒၣ် ဖဲန့ၣ်ဘျီအဝဲ မၤယါလဲၣ်န့ၣ် အဝဲ ဆိကမိၣ်ဝဲဒၣ် အီ တၢ်အံၤဒုး ယကဃ့တၢ်မၤစၢၤတမံၤမးလၢယွၤန့ၣ်. ဖဲန့ၣ်ဘျီအဝဲချံးလီၤအခီၣ်ဝဲ, အဝဲ ဃ့ဝဲဘါထုကဖၣ်လၢကစၢ်ယွၤန့ၣ်လီၤ. ဖဲန့ၣ်ဘျီန့ၣ် အဝဲဃ့ဘါထုကဖၣ်န့ၣ်နီၤ, အဝဲစံးဝဲဒ်လဲၣ်နီၤ, ကစၢ်ဧၢနီၤ, နမ့ၢ်ထံၣ်လီၤဘၣ်ယတၢ်နးတၢ်ဖှီၣ်န့ၣ်နီၤ, မ်နကမၤစၢၤယၤတက့ၢ်နီၤ. ဖဲန့ၣ်ဘျီ ဖဲအဝဲဃ့ဘါထုကဖၣ်ဝံၤန့ၣ် အဖံန့ၣ် တဘျီဃီဟဲဖျါထီၣ်လၢအဂီၤထံး, အဖံန့ၣ်ကူကၤတၢ်ဝၣ်ပိာ်ကျါ, အဝဲကွၢ်ဃီၤဝဲအဖံ, ဖံ, နဟဲတုၤလၢယအိၣ်ဧါ. အၢ ယဟဲတုၤလၢနအိၣ်. ဖံနအိၣ်ဆူၣ်အိၣ်ချ့ဧါ, နအိၣ်ဆူၣ်ထီၣ်က့ၤလံဧါ. အၢ ဖံဖံအိၣ်ဆူၣ်ထီၣ်က့ၤလံ တဲဒၣ်. အဃိန့ၣ် ဖံဖံဘၣ်ကိၢ်ဘၣ်ဂီၤလၢနဂီၢ်စ့ၢ်ကီးလီၤ. အၢ ဖံယဲစၢ်မး ယဘၣ်ကိၢ်ဘၣ်ဂီၤလၢနဂီၢ်စ့ၢ်ကီးလီၤ. အဃိန့ၣ် ဖံဖံမ့ၢ်တဘၣ်နီတမံၤမးန့ၣ် ယသးမုာ်, ဖံဖံခဲအံၤနကလဲၤဖဲလဲၣ်. ယဘၣ်ယိၣ်ထဲနကလီၤမၢ်န့ၢ်ယၤလီၤ. နမ့ၢ်လီၤမၢ်န့ၢ်ယၤဒီး ယအိၣ်တမုာ်ဘၣ်. အဃိန့ၣ် ဖံဖဲနလဲၤတပူၤလၢ်လၢ်န့ၣ်နီၤ ကိးယၤစ့ၢ်မးနီၤ. အၢ တလိၣ်ဘၣ် ဖံဖံကကိးနၤနီၤ. အဝဲတဲအလံၤန့ၣ်, ဖဲန့ၣ်ဘျီ အလံၤန့ၣ် အဖံတဲအီၤဒ်န့ၣ်ဘျီ အဝဲသးခုနီၤ. အသးခုဘျီန့ၣ် လၢခံအဖံတဲဝဲဒၣ်, အဖံတဲဝဲဒၣ် သးဆံးတဂ့ၤဒီး ဖံဖံကကိးက့ၤနၤ, ဖံဖံကက့ၤကွဲက့ၤနၤလၢတၢ်လီၢ်လၢအမုာ်လီၤမး. ဖဲန့ၣ်ဘျီ အဖံဖီၣ်ဟုထီၣ်, အဖံဖီၣ်ဟုထီၣ်ဘျီန့ၣ်မး, အဝဲ ဖံဖီၣ်ဟုဘျီ ဖံက့ၤထီၣ်ဝဲလၢမူခိၣ်န့ၣ် ကပြုၢ်ကပြီၤအဖံန့ၣ်, ဒီးဖံလံၤခံဂၤန့ၣ် က့ၤထီၣ်ဝဲလၢမူခိၣ်န့ၣ်, က့ၤထီၣ်က့ၤထီၣ်က့ၤထီၣ် တုၤလၢတဝးဖးဖီန့ၣ် အဖံတဲအီၤမၤသးဒ်လဲၣ်, ခဲအံၤန့ၣ်, ဖံဧၢ, ယတသၣ်ဝံၤအီၣ်လၢယသးဘၣ်, တၢ်တသူယသးတၢ်နီတမံၤဘၣ်. ယဟၢဖၢန့ၣ်ကးယုၢ်လၢခဲအံၤန့ၣ်, ဒ်သိးလီၤဂာ်မး ဒ်သိးလၢယအီၣ်ဘၣ်တၢ်အီၣ်တၢ်အီလၢလၢပှဲၤပှဲၤန့ၣ်လီၤ. ခဲအံၤန့ၣ် ယသးခုဒိၣ်မးလၢ ယဖံဟဲဒုးအီၣ်က့ၤယတၢ်မးအဃိန့ၣ် တကးဒံးဘၣ်, ဒီးခဲအံၤန့ၣ် ယဟဲက့ၤဘၣ်က့ၤဒီးယဖံအဃိန့ၣ် ယသးမံဒီးယသးမုာ်လီၤ. အဃိန့ၣ် ပူဖိတယုၢ်န့ၣ်မး ကတၢၢ်ဝဲဖဲအံၤလီၤ.